တၢ်အဝဲဒုး ပှၤသးပှၢ်တဲစိၤဝဲဒုးဘၣ်ဒီး အကမ့ၢ်လီၤနီၤ. နမိၢ်သိၣ်နၤနသူၣ်ဂဲၤ, ပှၤလ့သိၣ်နၤနအိၣ်ဃဲးန့ၣ် ဘၣ်ဒီးကဘၣ်ယၤလီၤနီၤ. မဲာ်သီၣ်လၢတၢ်လံၣ်တစဲးဖိန့ၣ် ပှၤလၢပှၤကမၢလီၤကမၤလီၤန့ၣ် ဘၣ်မၤကိးမံၤဒဲးဖး. အိၣ်ဒၣ်အံၤ အိၣ်မါန့ၣ် အိၣ်နီၢ်သးပှၢ်တလံ ဘၣ်စုဒၣ်အံၤ မ့ၢ်တန့ၢ်မ့ၢ်တန့ၢ် မ့ၢ်တဲန့ၣ်တၢ်သးပှၢ်သံသးပှၢ်သံ မ့ၢ်တဲထီၣ်လံသးပှၢ်သံသးပှၢ်သံလၢဝဲလီၤ. တၢ်သးပှၢ်သံ သ့ၣ်ညါတၢ်သးပှၢ်န့ၣ် အဲၣ်တၢ်သးပှၢ် မ့ၢ်တဲသးပှၢ်သံ စုဒၣ်တမုာ်ဂဲၤတၢ်တမုာ် မ့ၢ်မၢတဲဘၣ်ယၤန့ၣ် အိၣ်ဒၣ် ဘၣ်ဖံးဘၣ်မၤ အဂၤဘၣ်မၤယၤ ဘၣ်တူၢ်စိဒၣ်လၢလၢ ဘၣ်စုဒၣ် လဲၤဒၣ်က့ၤဘၣ်စုဒၣ် မၤတၢ်ပူၤဘၣ်စုဒၣ် ကစၢ်ဘၣ်စုဒၣ်လၢလၢ အိၣ်ဖှိၣ်ကျၢၤဒၣ် အိၣ်မၤဒီးတဲမၤဒီးမၤတဲဒၣ်က့ၤ နဟိထီၣ်ပှၢ်သံပှၢ်သံမး ဟဲအံၤ ဒ်နုၤဒ်ကီ မၤဘၣ်ပှၤတမၤပှၤနီတဂၤ. ဖီဝါ ဖီဝါ, နပၢ်မး, ပှၤဆံၣ်တၢ်မိၢ်, အဆံၣ်တၢ်တလီၢ်ခံန့ၣ်မိၢ်. အဘၣ်ပိာ်လီၤ ယကမၢဆံၣ်ဒံးတၢ်ထံၣ်, ကဟ့ၣ်ဒံး. ယၤ ရူၢ်ဒီထၢ ပကးမၢဆူၣ်ဆူၣ်ဘၣ်, ပမၤဘၣ်ညါအံၤ, ဘၣ်ဒီး ဘၣ်ကပူၤတၢ်လၢအဂၤတဘိ, ဘၣ်ဒီးကဒုးပ့ၢ်လီၤဘၣ်, ပမၤအံၤ မ့ၢ်အိၣ်ယၤဒုးဘၣ်ဒီး ကဘၣ်ပူၤဖျဲးလၢအသီတဘိလီၤ. အဟဲက့ၤ, ဆှုန့ၢ်တၢ်က့ၤ. ဒီးနကူနကၤဒီးနကစၢ်ဆှုအီၤယသိး, နကမၢမးနဲပှၤပကူပကၤနတဆှု, အိၣ်တနံၤနံၤဒီး မ့ၢ်နမၤယဲၢ်မနုၤလဲၣ်. တဲနၤဆှုအီၤက့ၤ ကူကၤန့ၣ်ဆှု, ဘၣ်ဆှုယၤလၢနၤဒုး အခီပညီတအိၣ်ဘၣ်. တဲအါတဂ့ၤ တၢ်သးပှၢ်, အံၤ ဆှု, ဆှုမ့ၢ်ကၠီနီၤ, ဆှုမ့ၢ်ကၠီဒုးနဒိးဘါလီၤနီၤ. ဒီး တၢ်ဆှုဒီး နမၢပဆှုဒီး မ့မ့ၢ်ဆ့ကၤဒီးကကိးညါဝဲယဲၢ်, နမၢပဆှုမးလၢနနံၣ်ဝဲဒၣ်ဒီး နကအါနၢ်ဝဲပှၤယဲၢ်ယဲၢ်, ပနီၢ်ပိာ်ခွါဒီးနကသ့ၣ်ညါယဲၢ်, ဘၣ်ဆှုမးလၢနနံၣ်န့ၣ် နဆိကမိၣ်ပှၤမ့ၢ်ထံ, မ့မ့ၢ်ဆ့ကၤဒီးယတဲအါယဲၢ်နၤဘၣ်, နမၢယၤ ယကဆှုလၢဝဲ, နမၤလၢနံၣ်ဒီး နကဆိကမိၣ်ဝဲလၢပဂီၢ်ယဲၢ်ဒီး ဘၣ်တဲအါတဂ့ၤ တၢ်သးပှၢ်, ယနံၣ်ဟီလီၤန့ၣ် နဆှုနာ်က့န့ၣ် နတသံဘၣ်နဟူဧါ. ယနံၣ်န့ၣ် နဖီၣ်တဘူၣ် လၢအမိၢ်ပှၢ်န့ၣ် မ့ၢ်နဖီၣ်မ့ၢ်နတ့ၢ်သ့အါမ့ၢ်န့ၣ်. ဒီးတၢ်ယဒိၣ်ထီၣ်ပှၢ်လီၤနဲၣ်န့ၣ် ယမိၢ်နံၣ်မးတဆှုနီတဘျီ, နမၢလၢယဆှုလၢနနံၣ်န့ၣ် နဆိကမိၣ်ဝဲကဲ, နတၢ်ပာ်ကဲနဖိဝၤတအိၣ်နီတစဲး, နဆိကမိၣ်ဝဲမ့ၢ်ထံ, နကပာ်ကဲဝဲနဖိနဝၤယဲၢ်ယဲၢ်. ယမ့ၢ်မၢထီၣ်နၤန့ၣ် နတဲအါဒၣ်လဲာ်လဲၣ်လီၤနဟူဧါ. ခဲမဟါန့ၣ် နမ့ၢ်တဆှုယၤဘၣ် နမ့ၢ်မၤန့ၣ် ခဲမဟါန့ၣ် တသ့ၣ်ညါဘၣ်နဟူဧါ. ယဲဒၣ်ဒုး, တလိၣ်ဘၣ်, ယကဆှုလၢဝဲ, အအိၣ်ယၤ, နနံၣ်န့ၣ်, နကူနကၤန့ၣ်အိၣ်ဒၣ်ဟဲက့ၤကၠီၣ်ခဲလၢာ်န့ၣ်, ယကဆှုလၢဝဲလိၣ်ဘၣ်, မ့ၢ်ဟိးထီၣ်ဟိးထီၣ်န့ၣ် မၤနၢၤအီၣ်ဒၣ်လဲာ်လဲာ်လီၤ. တဲဃုသုတမုာ်ဘၣ်, မ့ၢ်တမၤနၢၤယၤန့ၣ်ဘၣ်ဒီး နအိၣ်တမုာ်ဘၣ်နီၤ, နကဘၣ်မၤနၢၤယၤလၢတၢ်ကါန့ၣ်လဲာ်လဲာ်လီၤန့ၣ်. တၢ်သးပှၢ်ဧၢ, ယမ့ၢ်မၢနၤန့ၣ် နတဲအါဒၣ်လဲာ်လဲာ်လီၤနၤ, သီတထံၣ်ထံၣ်ဒီး ယမၢနၤအီၣ်နၤ, သီတထံၣ်ထံၣ်လၢ မၤနၤအီၣ်နၤ, ယမၤနၤအီၣ်နၤဖဲလီၤ, သးပှၢ်သံန့ၣ် မ့ၢ်ပဲာ်တံၢ်တၢ်မ့ၢ်ကဲလၢၤဘၣ်နၤ, ဆူၣ်န့ၢ်တၢ်မ့ၢ်တီနီၤ, မ့ၢ်တတီန့ၣ် မ့ၢ်ဒိးဘၣ်လီၤနၤ. တၢ်ဟဲဝံၤဒီး ဘၣ်ဒီး မ့ၢ်တၢ်ယါလီၤမး, ကဲထီၣ် ပှၤကညီဒီးဘၣ်ဒီး တၢ်ဟဲဝံၤအါဂၤဒီး အါမံၤဒီးဘၣ်ဒီးကန့ၢ်ယၤယဲ, မ့ၢ်မးဖိမါအံၤ ပနီၢ်ညါပှၢ်ထီၣ်လံ, ကွၢ်ဖဲပှၤကမၤဖဲပှၤကတဲ, တဲဃုာ်ဒၣ်တမုာ်လီၤ. နံၣ်န့ၣ်အံၤ, နံၣ်န့ၣ်ကွၢ်ကူန့ၣ်စုတမုာ်ဘၣ်, ကွၢ်အံၤ, နၤလီၤအံၤ, အခံဖိ, ကွၢ်အံၤ, ဆ့ကၤဖိ, တၢ်ယၤစုဝဲမၤတကဲဝဲန့ၣ်ပူၤ, ယသးလၢယလီၤ, လိၣ်ကစၢ်လီၤမး, မိၢ်န့ၣ်တဲယၤလံ, ဖိဧၢ, နမ့ၢ်အဲၣ်နမါန့ၣ် အဲၣ်ကွၢ်အဲၣ်ကွၢ်အံၤ, ကွၢ်န့ၣ်လၢပိာ်မုၣ် အတၢ်သ့ၣ်ညါအီၣ်သူၣ်ဂဲၤသးဝါအံၤ ယမိၢ်န့ၣ်တဲယၤမးမးလီၤ. ခီဖျိလၢတဒိကနၣ်မိၢ်တၢ်တဲဝဲန့ၣ်သု, ဘၣ်ယၤ, မိၢ်ဧၢ, နသ့ၣ်ဒုး ယတၢ်ဟဲဝံယကစၢ်လီၤမး ယမၤတဘၣ်ဘၣ်, ယခါပာ်ဝဲနတၢ်တဲဒီး တၢ်လၢ ယဘၣ်ထံၣ်ယဘၣ်တူၢ်ယဘၣ်ကိးဝဲဒီး ယသ့ၣ်ညါလီၤမး ခီဖျိယခါပာ်ဝဲနတၢ်တဲအဃိတၢ်န့ၣ်မး, ယအိၣ်လၢနၤန့ၣ် ယတဘၣ်စုၣ်န့ၢ်နံၣ်နီတဘျီဘၣ်မး, အဲၣ်မးဘၣ်စုၣ်လၢမၤန့ၢ်မး. တၢ်အဝဲဒုး ပှၤတၢ်ပှၤတဲကိၤဝဲဒုးဘၣ်ဒီး အကမ့ၢ်လီၤ. နမိၢ်သိၣ်နၤနသူၣ်ဂဲၤ, ပှၤလံသိၣ်နၤနအိၣ်ဃဲးန့ၣ်, ဘၣ်ဒီးကဘၣ်ယၤလီၤနီၤ. မဲာ်သီၣ်လၢတၢ်လံၤတစဲးဖိန့ၣ်, ပှၤလၢပှၤကမၢလီၤကမၤလီၤန့ၣ် ဘၣ်မၤကိးမံၤတဖၣ်. နမ့ၢ်တမၤဝဲန့ၣ်ဒၣ် ကတဲလဲၣ်, တၢ်န့ၣ်သးလီဝဲဒၣ်လိၣ်န့ၣ်မး, နသးလီဝဲဒၣ်လီၢ်ဒီးပှၤမၢနကဘၣ်မၤလီၤ. ဆိကမိၣ်လီၤတၢ်အံၤ ပှံၢ်ထီၣ်ဆါမး. တၢ်တဂ့ၢ်, နဆှၢဒီးတဝံၤဒီး တမီဂၤလံဒီး ဆှၢတဝံၤဒီး ဒီးပဆှၢဝံၤတဘၣ်ဒီး ကူကၤဒီးတၢ်ပာ်ဘျုးဘ့ၣ်ယဲ ပကလဲၤဆှၢဝံၤဒီးယလဲၣ် ပဘၣ်ဆှၢခဲကဲညါယံၤ, အိၣ်ဂ့ၤနတၢ်တလိၣ်ယဲလီၤ ယဆှၢဒံးဘၣ် ခဲကီၢ်န့ၣ် ယကဆှၢဒၣ်ဝဲ, နဟါ, ယကဆှၢဒၣ်ဝဲ, ယကမၤဝံၤဆိလၢယကူယကၤဒိၣ်အံၤ, နတၢ်လီၢ်ယကဆှၢလံယ, နကိၢ်တဂ့ၤ, အိၣ်ဟဲကးအိၣ်ဟဲကးလဲၤလဲၤလီၤ, မၤစၢၤမၤစၢၤယဲ, မၤစၢၤအီၣ်ဝဲယဲမး တမၤစၢၤ, သ့န့ၣ်သးခိၣ်တဆူလီၤ. ဒ်မ့ၢ်တဲန့ၣ် နတဲဆၢယၤ ပဲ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 န့ၣ် နမၤမၤ. ယတဲဆၢနၤလၢၤဘၣ်. နဆှၢမ့ၢ်ဝံၤန့ၣ် ပဲကတီမ့ၢ်ဝံၤန့ၣ် က့ၤလိလီၤနီၤ. နတဲန့ၣ် စုမဲကၠီ စုမဲကၠီလဲၤလဲၤနီၤ, ဒ်တၢ်ဝဲအံၤ ကတၢ်ဝံၤလံ, အိၣ်က့ၤလၢအဝဲတၢ်အံၤ, စုမဲကၠီ စုမဲကၠီလဲၤလဲၤလီၤ, တၢ်အံၤ တမုၢ်တကိးမ့ၢ်ထံၣ်ဒုး တမုၢ်တကိးတဲလၢပပျံၤမါလီၤရၢၢ်ဖးနၤညါ, အိၣ်ဘၣ်စုၣ်က့ၤမါန့ၢ်, မ့ၢ်ပှၤဂၤစုၣ်မါန့ၢ်အိၣ်နီၤနီၤယါ, မ့ၢ်တၢ်တဂၤဒီး ဘၣ်စုၣ်မးမး ဘၣ်စုၣ်လီၤလီၤ, တၢ်ပတမုၢ်တကိးအိၣ်လၢတၢ်ယံၤမဲာ်ထံၣ်ဝဲ, ဆိကမိၣ်ဒၣ်ပပျံၤပမါဖးနၤ, က့ၤလၢဘၣ်စုၣ်လၢမါကူမါကၤယါ, ဝဲန့ၣ် ကူကၤမးတကးဒီး, န့ၢ်ယတဲအါဒံးဘၣ်, မၤလၢဖီၣ်ခံဖိဒိၣ်လီၤ. ယမနုၤလီၤအံၤ, စိၤဃၣ် စိၤဃၣ်နီၤ. ရှါလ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 ါ ဟွ့ ရှါလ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 ါ ဟွ့. ကီၢ်လၤဝါဖိဟဲဆါထိၣ်ဒ့ၣ် စလလလလဟ့ၣ် စလလလလဟ့ၣ် ဘၣ်လဲၣ် ဒိနၤသးထီၣ်ဒ်အီၤ နမ့ၢ်သးထီၣ်ယၤန့ၣ် ကဲမနုၤန့ၣ် ဟ့ၣ်နၤကကး ဒီး ပသးထီၣ်နၤနီတဘျီဧါ, ပမ့ၢ်သးထီၣ်နၤဒီးနၤလၢပှၤကအိၣ်အနံၣ်လၢပှဲၤအိၣ်ဝဲလဲၣ်, သးထီၣ်နၤနီတဘျီဧါဝဲဒၣ်. ပှၤ မ့ၢ်တဲမ့ၢ်ဒၣ်ဆီၣ်မ့ၢ်ဒၣ်သ့မး, မၤဝဲသ့မး ခဲမဟါန့ၣ်ကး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 , ဆီၣ်ဝဲသ့မး.